my stress and anxiety and putting it into prayer and making use of my so-called stress. နၢ်ပၢၢ်နီၤ, ကိးဂၤဒဲး, မူခိၣ်တီ နၢ်ပၢၢ်နီၤ မူခိၣ်တီ အဝဲတဲဝဲ ခဲအံၤန့ၣ် သးကဘၣ်ဒိးစဲးမ့ၢ်နီၤ, ဘၣ်ဒိးစဲးဒီးမ့ၢ်ယဲ တၢ်ဒိးစဲးအိၣ်ယံၤဒီး တၢ်လၢမၤတံာ်တာ်အီၤအဒိၣ်ကတၢၢ်န့ၣ် ခဲအံၤန့ၣ် တၢ်ခီပညီ stress ဒီး တၢ်ကိၢ်တၢ်ဂီၤမ့ၢ်နီၤ, တၢ်ကိၢ်တၢ်ဂီၤ ဒီးတနံၤညါ ပမၤလိ အဝဲမၤလိစ့ၢ်ကီးကလုၢ်ကထါလၢမ့ၢ်တၢ်စံးဆၢလၢအဂီၢ်လီၤ. ဒုးကဲထီၣ်က့ၤတၢ်သ့ၣ်တဖၣ်လၢကကိၢ်ဂီၤတၢ်အလီၢ်န့ၣ် ဒုးကဲထီၣ်က့ၤလၢ အဝဲတၢ်ထုကဖၣ်မ့ၢ်နီၤ, ဒီးအဝဲန့ၣ် ဘၣ်ဘၣ်ထုကဖၣ်နီၢ်ကီၢ်နီၤ ထံဝဲနီၤ, truly pray, okay, before God. We will pray for you too. ပကဘၣ်ထုကဖၣ်လၢနဂီၢ်စ့ၢ်ကီး ယၤနာ်က့ တနွံဘၣ်ဒိးစဲးအိၣ်ယံၤ, ကဲ အဝဲပကလဲၤလၢ အဝဲ စီၤတံၤသးဒ်, တံၤသး, တံၤသး, ခီဖျိယကဟးထီၣ်ကၠိလၢက့ၤဝဲနၤ, ယသကိးပှၤအဖိလီၤ အကလုၢ်သီၣ်လီၤဆံးဒၣ်, မ့ၢ်မ့ၢ်မ့ၢ်, okay, အမ့ၢ်ဒ်န့ၣ် ပကလဲၤဆိလၢအဝဲဒၣ် မူခိၣ်တီန့ၣ် မူခိၣ်တီ တဲဘၣ် တၢ်လၢ တၢ်ဘျုးတၢ်ဖှိၣ် မ့ၢ်ဧါ တၢ်ထုကဖၣ်အကီယၤလၢနဂီၢ်န့ၣ် ဒီး ကဲဝဲတနံၤညါန့ၣ် မၤန့ၢ်ဘၣ်တၢ်သိၣ်လိလၢ မၤန့ၢ်ဘၣ်တၢ်သိၣ်လိလၢကဲဝဲဒၣ် တၢ်လၢအလဲၤပူၤကွံာ်မ့ၢ်ဂ့ၤ, ဒီး တၢ်လၢကဟဲမၤသးခါဆူညါန့ၣ် ပတလိၣ်ကိၢ်ဂီၤဘၣ်. ဒ်ပမ့ၢ်ဝဲဒၣ်ပှၤခရံာ်ဖိအသိးန့ၣ် လၢယမၤလိန့ၢ်မး, ဒ်ပမ့ၢ်ဝဲဒၣ်ပှၤခရံာ်ဖိအသိးန့ၣ် ပကဘၣ် ဒ်သိးပကဘၣ်နာ်ဝဲဒၣ်လၢကစၢ်ယွၤန့ၣ် အကမၤစၢၤပှၤထီဘိလီၤ. တၢ်ကိၢ်တၢ်ဂီၤန့ၣ် တၢ်ကိၢ်တၢ်ဂီၤအလီၢ်န့ၣ် ပကဘၣ်ကဲဒုးကဲထီၣ်လၢ ပတၢ်ထုကဖၣ်လီၤဒ်န့ၣ် ပမ့ၢ်ကစးထီၣ်ပတၢ်အိၣ်မူန့ၣ် ပကဘၣ်စးထီၣ်လၢ အကဲဝဲ ပကဘၣ်စးထီၣ်လၢ တၢ်စံးဘျုးကစၢ်ယွၤ တၢ်စံးထီၣ်ပတြၢၤကစၢ်ယွၤ လီၤဒ်န့ၣ် ပကဘၣ်မၤကတၢၢ်အီၤလၢ တၢ်စံးဘျုးကစၢ်ယွၤ တၢ်စံးထီၣ်ပတြၢၤကစၢ်ယွၤန့ၣ် ကဲဒၣ် ပတၢ်စူၢ်တၢ်နာ်သ့ၣ်တဖၣ်န့ၣ် ကအါထီၣ်ကဂ့ၤထီၣ် လီၤဒ်ပတၢ်မုၢ်လၢ်သ့ၣ်တဖၣ်န့ၣ် အဂံၢ်အဘါကဆူၣ်ထီၣ်. ပမ့ၢ်စးထီၣ်လၢ ဟီၣ်ခိၣ်တၢ်သူၣ်လီသးကွံ ပမ့ၢ်ကွၢ်လၢဟီၣ်ခိၣ်တပၤန့ၣ် အနီၢ်ကီၢ်လီၤ. ယပလၢၢ်ဘၣ်နီၢ်ကီၢ်လီၤ. မ့ၢ်ယမၤလိန့ၢ်ဝဲဒၣ်တဲတဲလီၤ တၢ်ဘျုး. အၤမ့ၣ်. ကဲလၢအဝဲဒီပုၢ်ဝဲၢ်ခွါ စၢ်မုၢ်လၢ်မး တဲမံၤယၤ စၢ်မုၢ်လၢ် မၤဖျၢၣ်လၢတဲဖျၢၣ်ခံဖျၢၣ်လီၤ. တဲဖျၢၣ်ခံဖျၢၣ် ဒ်သိးနမၤလိန့ၢ်ဖျၢၣ်ခံဖျၢၣ် အဝဲနုာ်လီၤယၤနီၤ မ့ၢ်နၢ်ပၢၢ်ယၤ မ့ၢ် အဆိကတၢၢ်တဘျီယၤအံၤ ဒ်သိးယၤလၢသးဆိကတၢၢ်တဘျီခါသ့ၣ် ယမၤဘၣ်ယဘၣ် မ့ၢ်မ့ၢ် နၢ်ပၢၢ်စၢၤလီၤ. နအဲၣ်ဒိးတဲမံၤအိၣ်ယၤမး တၢ်သံကွၢ် ဘၣ်နီတမံၤဘၣ် နၢ်ပၢၢ်သ့လီၤမး. နတပၢၢ်အါဘၣ်တဲ. ဝဲန့ၣ်မ့ၢ်ကန့ၣ် နကက့ၤအိၣ်ဒီး phone နီၤ ဒီးမူခိၣ်တီနီၤ အကတဲပျးက့ၤနၤ. ပကလဲၤလၢတံၤသး မ့ၢ် အဝဲ တချုးလၢယတဲ phone ဒံးဘၣ်ဒီး အဲၣ်ဒိးစံးဘျုးကစၢ်ယွၤမးနီၤ. အကဲ ယကၠိပ့ၤဝဲဒၣ် တတၢတနွံန့ၣ်မး the first week န့ၣ် ကဲဝဲဒၣ် ယဟး relax ယသးလၢ ယထံၣ်ဝဲဒၣ် nature တၢ်ဃံတၢ်လၤမး ကစၢ်ယွၤတၢ်ဘၣ်တ့ဃံလၤမး ယဟးဒီးယသကိး တမ့ၢ်လၢတဲဂ့ၤလိာ်သးဘၣ်မးနီၤ ဒ်သိးလၢသရၣ်တဲအသိးမ့ၢ်အဂီၤခီမ့ၢ်ဂ့ၤ ဒ်သိးမုၢ်ဟါလီၤမ့ၢ် မုၢ်ဆါမ့ၢ် မုၢ်ဆါခီဒီးယတဘါယွၤ နာ်က့ဂီၤခီဒီးဟါခီန့ၣ် တချုးလၢမံယၤန့ၣ် ဘါယွၤယဲနီၤ. ယဘါယွၤဒ်သိးလၢ ဒ်သိးကထံၣ်လၢသကိးလၢအဂ့ၤဒီး ယကပူၤဖျဲးဒီးတၢ်လ့ပစီ တၢ်လဲၤတၢ်က့ၤကဘၣ်ဘျီးဘၣ်ဒါ မုၢ်ဝါမ့ၢ်ဂ့ၤနီၤ ယဃ့ဘါထုကဖၣ်လၢ ဒ်သိးသးစီဆှံမၤလၢယၤလၢတၢ်ရ့လိာ်မုာ်လိာ်ဘျီတဂၤဂၤမ့ၢ်ဂ့ၤဒ်သိး တၢ်ခံးတၢ်နး ယကမၤနၢၤတၢ်ခံးတၢ်နးမးဂ့ၤစဲန့ၣ် ဒ်သိးလၢယမ့ၢ်တဲလၢဖုဒီး ကစၢ်ယွၤဆှၢခီဖျိယၤ ဒီးယဟဲက့ၤဘၣ်ဂ့ၤဘၣ်ဘၣ်လီၤမးနီၤ. အဃိန့ၣ် အဲၣ်ဒိးစံးဘျုးကစၢ်ယွၤဒိၣ်မးနီၤ ဒီးစံးဆၢဝဲဒၣ်ယတၢ်ထုကဖၣ်နီၤ. ဖဲသတူၢ်ကလာ်မးနီၤ ယမံ ယသ့ၣ်ညါသးခဲမုၢ်ဆ့ၣ်န့ၣ် Monday တနံၤညါနီၤ ဖဲမဟါနီၤ ဖဲမဟါန့ၣ် ယကဘၣ်ထီၣ်တၢ်မၤလိ ယသ့ၣ်ညါလံန့ၣ် ယမံဆိမးဒၣ် ယမံဆိလံ ယပၢၢ်ထီၣ်န့ၣ် ပၢၢ်လၢ 10 နၣ်ရံၣ် က့ၤမံဒၣ်က့ၤ အက့ၤမံန့ၢ်ဘၣ် ယတယာ်ဘၣ်ဒီး တၢ်မံလီၤ တၢ်မံမီၢ်မၤပျံၤမၤဖုးယၤ အစတဲန့ၣ်ဒ်သိး ယက့ၤမံဘၣ်ကီလီၤ နာ်က့ယဖီဃုာ်အလံာ်စီဆှံက့ၤမံလီၤ ဒီးယကနၣ်ဒ်သိးအဝဲဟီသရၣ်ဒၣ် ယကနၣ်ကနၣ်က့ၤ မံန့ၢ်ဘၣ်ကလဲၣ်ဒီး နာ်က့ဃုအဒုဖၣ် ပာ်မုာ်သးလီၤမး လီၤနာ်က့န့ၣ် ဖဲန့ၣ်ဆၢကတီၢ်ဒ်သိးယတူၢ်ဝဲ ဒ်သိး depression အီၣ်ယၤလဲၣ်ဒ်သိးယၤန့ၣ် ယအိၣ်ဒီးယ personal တၢ်ဂ့ၢ်တခါလၢ ယတဲပၠးနၤ တၢ်ဂ့ၢ်ခါန့ၣ်မး တၢ်ခါန့ၣ်သ့ၣ် တၢ်ဘၣ်ယိၣ်ယဂီၢ်န့ၣ် နီၢ်ကီၢ်ပူၤလံနာ်က့န့ၣ် ဖဲမဟါဝီန့ၣ်ဒ်သိး ယပၢ်ဒီးပှၤတဂၤန့ၣ်န့ၣ် တဲအါလိာ်သးတၢ်ကဒ်အါလီၤဒ်န့ၣ် ယက့ၤတူၢ်ဘၣ်တၢ်ဂ့ၤဒ်သိး တၢ်ဘၣ်ယိၣ်က့ၤအိၣ်ဂ့ၤယၤန့ၣ်မး အဃိန့ၣ် တၢ်ဘၣ်ယိၣ်ယၤန့ၣ် အိၣ်တမံၤယဲ stress တမံၤယဲလီၤမး လီၤဒ်န့ၣ် အခါလၢ family တၢ်ဂ့ၢ်တကဲးမးအိၣ်မး ယန့ၣ် အဖီခိၣ်ယဲလီၤ ဂၤတမံၤ ဟီၣ်ခိၣ်တၢ်တမံၤတမံၤသ့ၣ် သးလီသးကွံအိၣ်လီၤလီၤ ယတူၢ်ဘၣ်အိၣ်တဂၤ ယက့ၤဃ့ဘၣ်ဒူဖၣ်က့ၤဒီး ယတဲမးကစၢ်ယွၤအူမး ဒုးဟ့ၣ်ယၤတၢ်သးခုမး တၢ်သးခုန့ၣ် ပှ့ၤလၢစ့တန့ၢ်ဘၣ်န့ၣ် ယပလၢၢ်ဘၣ်မး ယပလၢၢ်ဘၣ်ယၤန့ၣ်မး ဖဲန့ၣ်ဆၢကတီၢ်န့ၣ် အဃိန့ၣ် ဟဲဟ့ၣ်ယၤတၢ်သးခုခီဖျိလၢနၤမး ယတဲအီၤကစၢ်ယွၤမး န့ၣ် ဒီးယဃ့ဘါထုကဖၣ်ဝံၤနီၤဒီး ယက့ၤမံက့ၤမးဘၣ်ဒီးလၢဂီၤဒီး ယဃ့ဘါထုကဖၣ်ယဲလၢပၢလီၤသီဝဲ ယလဲၤခီဖျိဒီတနံၤကျၢၤဝံၤနီၤ ဟါလီၤခီ မ့ၢ် ဟါလီၤခီ ယမိၢ်မၤ birthday မၤမၤဝံၤလီၤဒုဒီး ယလဲၤဆှၢဖံသရၣ်မုၣ်နီၤ ဖံသရၣ်မုၣ်ဒီး ယတဲပၠးတၢ်ဂ့ၢ်တၢ်ကျိၤလၢ လီၤဒ်သိး psycho အီၣ်ယၤမ့ၢ် depression အီၣ်ယၤန့ၣ် အဃိန့ၣ် ပဃ့ဘါထုကဖၣ်န့ၣ်ယၤယဲ ဒီးယသးဂံၢ်ဘါက့ၤဆူၣ်အီၤက့ၤမး လီၤဒုဒီး ယဒၣ်တဟါညါဒီး ယထံၣ်ဘၣ်က့ၤဒီးသုဒီး ယတၢ်သးခုခီဖျိကစၢ်ယွၤလီၤမး အဃိန့ၣ် ယစံးဘျုးကစၢ်ယွၤမးလၢတၢ်ထုကဖၣ်အဃိန့ၣ်မး ဒီးတဟါညါအံၤဟီဒီး ဒီးသရၣ်ဟ့ၣ်ဒုးမၤလိန့ၢ်အါထီၣ်ဒီးသးဂံၢ်ဘါဒီး လၢကစၢ်ယွၤတၢ်အၢၣ်လီၤမးနီၤ ပကဘၣ်သ့ဟံးဃာ်ကစၢ်ယွၤတၢ်အၢၣ်လီၤသ့ၣ်န့ၣ် အဃိန့ၣ် န့ၢ်ဘၣ်လၢယဂီၢ်တၢ်ဂံၢ်တၢ်ဘါ အါထီၣ်ယံာ်ဒိၣ်ထီၣ်ယံာ်လၢယဂီၢ်န့ၣ်မး မ့ၢ်ဒၣ် တၢ်ဘျုး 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 အၤမ့ၣ် အဃိန့ၣ်မး တၢ်လၢယတဲဒ် အဝဲတၢ်လၢတၢ်ထုကဖၣ်န့ၣ် နကၠီၤသ့လၢတၢ်လီၢ်ကိးပူၤန့ၣ်လီၤ. ဘၣ်ဝံၤဘျီန့ၣ် နစ့န့ၣ် နကၠီၤတသ့လၢတၢ်လီၢ်ကိးပူၤဘၣ်, နထူနလွဲ နမ့ၢ်က့ၤန့ၣ် တၢ်ထုကဖၣ်နကၠီၤသ့လီၤ. ယွၤအိၣ်ဒီးနၤလၢတၢ်လီၢ်ကိးပူၤဒဲးသ့လီၤ. အဃိန့ၣ် အဝဲ ဘၣ်ကဘျီကဘျီန့ၣ် ပ citizen မးန့ၣ် ပဟးကၠီၤတန့ၢ်ဘၣ်, လၢပဟးကၠီၤလၢထံကီၢ်ဂၤဘၣ်တဘူၣ်ဘၣ်. အဃိန့ၣ် တၢ်တကျါန့ၣ်အိၣ်ယံၤမးနီၤ, အဝဲန့ၣ် တၢ်ဘျုးလီၤ. ဒီးဖိနုၢ် Okay, စံးဘျုးကစၢ်ယွၤလီၤ. အကဲ မ့မ့ၢ်လၢတဟါညါအံၤမၤလိန့ၢ် အကဲဝဲဒၣ်သ့ပူၤထွဲ ယွၤအတၢ်အၢၣ်လီၤလၢတၢ်ထုကဖၣ်မး. အဃိသတးန့ၣ် ယနာ်လၢ တၢ်တခါန့ၣ်မၤလိ ယမၤလိန့ၣ် အဲၣ်ဒိးမၤလီၤတံၢ်က့ၤမး လၢယတၢ်ထုကဖၣ်န့ၣ် ပၣ်ဃုာ်ဒီးကစၢ်ယွၤအတၢ်အၢၣ်လီၤ. အဃိသတးန့ၣ် ဖဲန့ၣ် ပမၤလိန့ၢ် ကစၢ်ယွၤတၢ်အၢၣ်လီၤအိၣ်ဒၣ်ယဲၢ်မံၤ လၢတၢ်နာ်ယွၤနီၢ်နီၢ်လၢ ယွၤမ့ၢ်တၢ်အုၣ်က့ၤခီၣ်က့ၤ လၢဝံၤဘျီဒီး အိၣ်ဒီးတၢ်အၢၣ်လီၤနီၢ်သး တၢ်အၢၣ်လီၤလၢ ယွၤန့ၣ်မၤတၢ်သ့ခဲလၢာ်လၢပဝဲဒၣ်လီၤအဂီၢ်မး လၢဟ့ၣ်ဆူၣ်ထီၣ်ပဂံၢ်ပဘါမ့ၢ်ဂ့ၤ, ဝံၤဘျီဒ်န့ၣ် ယွၤန့ၣ်အိၣ်ဒီးတၢ်အၢၣ်လီၤလၢကပၢကဆှၢပှၤ, ဝံၤဘျီဒ်ဒီး ယွၤန့ၣ်တၢ်အၢၣ်လီၤအိၣ်လၢအဆိၣ်ဂ့ၤပှၤ, ဝံၤဘျီဒ်ဒီး လၢပတၢ်ထုကဖၣ်စ့ၢ်ကီးန့ၣ် အကစံးဆၢပှၤ, အဃိန့ၣ် ကစၢ်ယွၤန့ၣ်အိၣ်ဒီးတၢ်အၢၣ်လီၤ လၢသးအိၣ်မၤစၢၤပှၤအဃိန့ၣ် အိၣ်ဒၣ်ပကသ့ထုကဖၣ်ဒီးလၢတၢ်အၢၣ်လီၤအီလီၤ လၢကစၢ်ယွၤကလုၢ်ကထါ. တၢ်ဘျုးဖးဒိၣ်. တၢ်ဘျုးလီၤ. ပကလဲၤလၢခါယွၤန့ၣ် လၢကတၢၢ်တဂၤ အဝဲအိၣ်ဒီဒူၣ်ယၤမးဘၣ်ယၤဖဲ ထူရ့ၣ် ထူရ့ၣ်နလီၤယံၤမးနီၤ, အညီထူရ့ၣ် တသီနုာ်လီၤယံၤ တပျးမဲာ်ဒီး သးပယုၢ်ဘၣ်သ့ၣ်ညါနီၤ, အဝဲ ပလဲၤလၢခါယွၤန့ၣ် ဝံသးစူၤ. တဟါညါယမၤလိန့ၢ်ဘၣ်ဃးဒီး အဝဲဖဲယွၤတၢ်အၢၣ်လီၤယဲၢ်မံၤန့ၣ်မး ဘၣ်မတၤလဲၣ် လၢပကပညိၣ်တၢ်ဆူကစၢ်ယွၤန့ၣ် ဒ်သိးလၢယကစၢ်မး လၢယကပညိၣ်ဆူကစၢ်ယွၤန့ၣ် ဒ်သိးတဘျီတခီၣ်န့ၣ် ဂံၢ်ဘါစၢ်လၢ ဂဲၤဆၢထၢၣ်လၢဂီၤခီန့ၣ် ဘၣ်မတၤလဲၣ် ဂံၢ်ဘါတအိၣ်ဘၣ်မး ယပာ်လီၤသးလၢကဂဲၤဆၢထၢၣ်ဆိဆိ ဘၣ်ဆၣ်သနာ်က့ မ့ၢ်ဂဲၤဆၢလီၤလီၤဂာ်ဒ်သိးလၢ ဂံၢ်ဘါသိး အတအိၣ်ဘၣ်ကဲန့ၣ်အဃိသတး လိၣ်ဘၣ်လၢ ဒ်သိးလၢကပညိၣ်ဆူကစၢ်ယွၤမ့ၢ်ဂ့ၤဒီး တၢ်ဖံးလၢမၤဒိးပူၤမ့ၢ်ဂ့ၤန့ၣ် လိၣ်ဘၣ်ဒၣ်ကစၢ်ယွၤတၢ်အၢၣ်လီၤယဲၢ်မံၤမး ဒီးဂီၤခီဂဲၤဆၢထၢၣ်ဒီးဘါထုကဖၣ်ဒီးမုၢ်ဆါခီ ဟါလီၤခီသ့ၣ်မး. အဝဲ ဒီပုၢ်ဝဲၢ်ထူရ့ၣ်ဒီးသီသီ တဲဘၣ်တၢ်မံၤယၤ, အဝဲသုပ့ၤက camera ဒီး ပှၤသးဘံဘၣ်မ့ၢ် လဲၣ်, သီသီ, ထူရ့ၣ်, နဟဲနုာ်လီၤလၢခီၣ်ထံးလၢ်, ယဟဲဝဲလီၤနီၢ်ကၠၢ်တကဲး, နီၢ်ကၠၢ်တကဲးပှၤ, နၢ်ဟူဒံးတၢ်, အဝဲ တၢ် forum တဟါညါဒံး, လၢယဟ့ၣ်န့ၣ်, ယနၢ်ဟူမး, အကဲဖဲနတဲဝဲဒၣ်လၢ စးထီၣ်မုၢ်နံၤလၢ YouTube ဟီကတၢၢ်လၢ drama လီၤဂာ်လၢယၤ အကဲ အလီၤဂာ်လၢသးခဲအံၤန့ၣ် ဒ်သိးယၤဘၣ်ဃးလၢတၢ်ထုကဖၣ်ပာ်န့ၣ် ယတၢ်ဂံၢ်တၢ်ဘါစးတစဲးမး ကဲသး ယဂဲၤထၢၣ်ဝဲဒီး ဒ်သိးယမံမုၢ်နၤခီ ယမံနီၢ်ကၠၢ်ယၤ ယဂဲၤထၢၣ်ဝဲဒီး ယဂဲၤထၢၣ် ကအိၣ်န့ၣ်ဘၣ်လံဝဲ ယဟူထီၣ်ကဒုကဒံတၢ်န့ၣ်မး ယတနီၢ်စံးဘျုးကစၢ်ယွၤဒ်န့ၣ် ဟါလီၤခီဝဲဒီး ယမ့ၢ်ဘါထုကဖၣ်နာ်က့ ယဘါဘါတဘျီဘျီဒီး ယမံဘၣ်ယသး ယဘါဒီးကတၢၢ်ဆံးယံာ်လၢမး ယတသ့ၣ်ညါဘၣ်. အဃိန့ၣ် အကဲဝဲဒၣ် တၢ်ဝဲန့ၣ် ယဘၣ်မၤဂ့ၤထီၣ်ကဒါက့ၤအီၤမး. တၢ်ဘျုးနီၤ, အဝဲန့ၣ် မ့ၢ်တၢ်လၢအ reality လီၤ. လၢသီသီမး ဝံသးစူၤ. Sorry ယတၢ်အီၣ်ယတၢ်အီၣ်, အဝဲ တဟါအံၤန့ၣ် တၢ်လၢယမၤလိ ဒုးသ့ၣ်နီၣ်ထီၣ်ယၤအါခဲလၢာ်လီၤမးနီၤ, ယမၤလိန့ၣ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် နုာ်လီၤလၢအစံးဟးဂီၤထွဲသ့ၣ်ညါဘၣ်. အဝဲတမံၤလၢယသ့ၣ်နီၣ်န့ၣ်မးနီၤ ဖဲသရၣ်တဲဝဲဘၣ်ဃးဒီး လၢကစၢ်ယွၤအတၢ်အၢၣ်လီၤမးနီၤ, ဖဲကစၢ်ယွၤ, ဖဲသရၣ်တဲဝဲအဆၢကတီၢ်န့ၣ် ယက့ၤသ့ၣ်နီၣ်ကဒါလံလံာ်စီဆှံတဆၢ လၢယမိၢ်ဟ့ၣ်တ့ၢ်ယၤလၢယနီၢ်ဆံးဆံးန့ၣ်မးနီၤ, လံာ်စီဆှံ ပနီၢ်ဆံးခါလၢပမိၢ်ဟ့ၣ်အီၤလံာ်စီဆှံဒီး တူၢ်ယၤမး အဝဲတမံၤတဆၢတမံၤတဆၢ ဘၣ်ဆၣ်သနာ်က့န့ၣ် လံာ်စီဆှံတဆၢန့ၣ် ယတိၢ်နီၣ်န့ၢ်ဃာ်တုၤမုၢ်မဆါတနံၤညါမး, အဝဲ တဲဝဲဒၣ်ဒ်လဲၣ်န့ၣ် နီၢ်မံၤန့ၣ် ဃုထၢကွံာ်သ့ၣ်အိၣ်ဖီန့ၣ်လီၤမံၤလီၤဘှံးလီၤ. မ့မ့ၢ်ကစၢ်ကလုၢ်ကထါန့ၣ် ကအိၣ်ဆိးဝဲလီၤဆီလီၤထီလီၤ. ယၡါယၤအဆၢဒိၣ် 40 အဆၢဖိ 8, အဝဲန့ၣ် ပသ့ၣ်ညါလၢကစၢ်ယွၤအတၢ်အၢၣ်လီၤတၢ်ဒီးပှၤန့ၣ်မးနီၤ, ထီဘိန့ၣ်အိၣ်ဒီးပှၤလီၤမးနီၤ, ကစၢ်ယွၤကလုၢ်ကထါထီဘိဒီးထီဘိန့ၣ်အိၣ်ဒီးပှၤလီၤ. တၢ်ခဲလၢာ်ခဲဆ့န့ၣ် ကဒံကွံာ်ဒံဖျိးကွံာ်ဝဲမးနီၤ, ဒီးဘၣ်ဃးစ့ၢ်ကီးဒီး သရၣ်အတၢ်သိၣ်လိတဟါညါစ့ၢ်ကီး တၢ်ဆိကမိၣ်လၢ ပတၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ် ကပူၤကွံာ်ဝဲတနံၤဘၣ်တနံၤ တနံၤဘၣ်တနံၤလီၤမးနီၤ. ဒီးအဝဲ President Elnor စ့ၢ်ကီးတဲဝဲဒၣ်အဝဲ ဒီး ခဲမုၢ်ဆ့ၣ်န့ၣ်မ့ၢ်ဝဲဒၣ် mystery ဒီးဖဲမဟါကီးန့ၣ် မ့ၢ်ဝဲဒၣ် past မးနီၤ, ဒီးတနံၤညါန့ၣ် ဘၣ်တၢ်ကိးလၢ gift present မးနီၤ. အဝဲန့ၣ်မ့ၢ်တၢ်ဒုးဖုသ့ၣ်နီၣ်ထီၣ်က့ၤတခါဘၣ်ဃးကစၢ်ယွၤတၢ်အၢၣ်လီၤမးနီၤ. အဝဲတၢ်ဘျုးလီၤနီၤ, အဝဲ မ့ၢ်လီၤ ဒ်သိးယတဲန့ၣ် ပှၤအိၣ်အါမးလီၤ ဘၣ်တၢ်စၢဃာ်အီၤလၢတၢ်ဆိကမိၣ်နီၤ, အလဲၤတၢ်လၢတၢ်ဆိကမိၣ်ဒီး အမၤတၢ်ဒီးကဲထီၣ်လီၤဃံၤမးနီၤ. အဃိဒီး တၢ်လၢနမ့ၢ်ပှၤတဂၤလၢ enjoy God in prayer န့ၣ် အဝဲ very very အဃိဒီးဒ်သိးဒီး ကစၢ်ယွၤတဲဝဲဒၣ်ဝံ မနုၤလဲၣ်, ဝံ မနုၤလဲၣ်, ဝံယံးရမံယၤန့ၣ် တဲဝဲ နမ့ၢ် enjoy God လၢခီဖျိတၢ်ထုကဖၣ်န့ၣ် နမ့ၢ်ကိးထီၣ်န့ၣ် အဝဲကမၤတၢ်အဒိၣ်မး, unsearchable thing, unsearchable thing န့ၣ် ခီဖျိတၢ်လၢနဃုထံၣ်သ့ၣ်ညါဒၣ်လဲာ် နတသ့ၣ်ညါဘၣ်မး, အဝဲကစၢ်ယွၤကမၤတၢ်မး. အဃိဒီး အဂၤတမံၤန့ၣ် တဲဝဲ ယပလၢၢ်ဘၣ်တမံၤ, ခီဖျိတၢ်ထုကဖၣ်န့ၣ် ယပလၢၢ်ဘၣ်တမံၤ, အဝဲဒၣ် ယတၢ်ပညိၣ်ဒၣ်ကစၢ်ယွၤအဂ့ၢ် အတၢ်ပညိၣ်ဒၣ်လၢတၢ်မၤလိမ့ၢ်ဂ့ၤ, ယတၢ်ပညိၣ်ဒၣ်လၢ ယတၢ်အိၣ်မူတနံၤတနံၤမ့ၢ်ဂ့ၤ အဂံၢ်ဘါအိၣ်ဒီး အဝဲသု မ့ၢ်သုပလၢၢ်ဘၣ်ယၤ, ယထံၣ်ဘၣ်လၢ ပှၤသးစၢ်မ့ၢ်ဂ့ၤ ယတၢ်အိၣ်မူအါစုအါဘျီ အဝဲအကဲ challenge လၢယဂီၢ်ဖးဒိၣ်တခါလီၤ. ခီဖျိလၢ concentration အဂံၢ်ဘါတအိၣ်ဘၣ်အဃိဒီး အဝဲတၢ်မၤန့ၣ် တနံၤကဘၣ်မၤတၢ်တကဲထီၣ်ဘၣ်, ဒီးခံနနံၤဒီးဘၣ်မၤတၢ်တကဲထီၣ်ဘၣ်, သၢနနံၤဒီးဘၣ်မၤတၢ်တကဲထီၣ်ဘၣ်, အဝဲ concentrate ကလဲၤလၢအဂၤန့ၣ်, အဝဲလဲၤလၢအဂၤ ဒီးအဝဲလဲၤလၢတခါ, အဝဲဘၣ်ကဘျီအဝဲနုာ်လီၤလၢတၢ်အီၣ်, ဘၣ်ကဘျီအဝဲနုာ်လီၤလၢ အဝဲတံၤသကိး, ဘၣ်ကဘျီအဝဲနုာ်လီၤလၢ မနုၤလဲၣ်, အဝဲ အဟး over excited က့ၤလၢအဂၤမး, အဝဲ over excited လီၤ, ပဘၣ်မၤတၢ်လၢတနံၤညါ အဝဲတဝံၤလၢၤ, အဝဲ ပ concentration ဂံၢ်ဘါတအိၣ်ဘၣ်န့ၣ်, အဃိဒီး နမ့ၢ်ပာ်ဖှိၣ်က့ၤခဲလၢာ်, ဟံးဃာ်အီၤဒီးဘါထုကဖၣ်အီၤဒ်န့ၣ်, ကစၢ်ယွၤကမၤစၢၤလီၤ, နမၤတၢ်ဒီးအဝဲကကဲထီၣ်လီၤ, နကမၤတၢ်, အဝဲန့ၣ် စံးထီၣ်ပတြၢၤဆၢဒိၣ် 1 ဆၢဖိ 2 ဒီး 3 န့ၣ် တဲဝဲဒၣ်, နမ့မ့ၢ်ပှၤတဂၤလၢ အဆိကမိၣ်ကစၢ်ယွၤမုၢ်ဆါစဲးလၢမုၢ်နၤန့ၣ်, တၢ်လၢနမၤတၢ်န့ၣ် အဝဲကကဲထီၣ်လိၣ်ထီၣ်မး, အဝဲန့ၣ် ပမ့ၢ်ပှၤသးစၢ်န့ၣ် တၢ်တခါလီၤ. ဒ်သိးဒီး တၢ်လၢ UFC န့ၣ် မ့ၢ်တဂၤ သုကွၢ်ဘၣ်ယဲဒီး UFC အ president တဂၤ အဝဲတဲဝဲ your mind is အဝဲဒၣ် pound from pounds better အကဲဝဲ နတၢ်ဆိကမိၣ်န့ၣ် အကဲနတၢ်ဒုးဖးဒိၣ်တခါလီၤ. အကဲဝဲ နကထိဘၣ်ကညီအကံလိအါဖဲလဲၣ်အါန့ၣ် နကထိဝဲဒၣ် နကဒုးတၢ်လီၤနနီၢ်သး နတၢ်ဆိကမိၣ်တခါန့ၣ် အါစုအါဘျီန့ၣ် အတဆူၣ်ထဲသိးဒီး ပှၤကညီလၢအဂံၢ်ကဘါဆူၣ်နာ်က့န့ၣ် နတၢ်ဆိကမိၣ်တခါအံၤန့ၣ် အဆူၣ်မ့ၢ်ဒံးပှၤလၢအဂံၢ်ဘါဆူၣ်န့ၣ် အဃိဒီး အါစုအါဘျီပတၢ်ဆိကမိၣ်န့ၣ် အဝဲဆှၢပှၤလၢ အဝဲတၢ်ဂံၢ်စၢ်ဘါစၢ်အိၣ်, အါစုအါဘျီအဝဲဆှၢပှၤလၢ တၢ်ပူၤကွံာ်အိၣ်, တၢ်လီၢ်လံၤအိၣ်, အါစုအါဘျီအဝဲဆှၢပှၤလၢတၢ်ကိၢ်တၢ်ဂီၤအိၣ်, အဃိဒီး ပ mind န့ၣ် အဝဲဒၣ် pound from အဝဲ pound နီၤ, အ pound တဖၣ်အ pound လၢ နကဘၣ်ဒုးတၢ်ဒီး အဃိဒီး အဝဲနမ့ၢ်အဲၣ်ဒိးဒုးဝဲဒၣ်, နမ့ၢ်အဲၣ်ဒိးဒုးဝဲဒၣ်န mind န့ၣ် အကဲဝဲဒၣ် နမ့ၢ်ကွၢ်ရိမ့ၤအဆၢဒိၣ် 12 မ့ၢ် အတဲနမ့ၢ်အဲၣ်ဒိး change, if you want to change, change your mind. နမ့ၢ်အဲၣ်ဒိး change နတၢ်အိၣ်မူန့ၣ် change your mind. အဝဲ change နတၢ်ဆိကမိၣ်န့ၣ် အဃိဒီး နတၢ်ဆိကမိၣ်န change တသ့ဘၣ်, စီၤပီလူးတဲဝဲ န change တသ့ဘၣ်. တဲဝဲဒၣ် instead of worry, pray. စီၤပီလူးတဲဝဲ လၢနကကိၢ်ဂီၤတၢ်အလီၢ်န့ၣ် ဘါထုကဖၣ်. စီၤပီလူးတဲဝဲ, စီၤပီလူးန့ၣ် အဝဲတဲဝဲ တၢ်တခါယသ့ၣ်ညါ တဂ့ၤဘၣ်, တဂ့ၤဘၣ်န့ၣ် အတဂ့ၤဘၣ် ယမၤ, တၢ်တခါအံၤန့ၣ် အဂ့ၤ, ယကဘၣ်မၤ ယတမၤဘၣ်. စီၤပီလူးတဲဝဲ န change တသ့ဘၣ်. ပမ့ၢ်ဟီၣ်ခိၣ်န့ၣ် ပမ့ၢ်တၢ်ညၣ်န့ၣ် အတဲမ့မ့ၢ်တခီန့ၣ် ဒုးကဲထီၣ်လၢတၢ်ထုကဖၣ်, ဟံးဃာ်လၢကစၢ်ယွၤတၢ်အၢၣ်လီၤ, ဟံးဃာ်လၢကစၢ်ယ့ၣ်ၡူးခရံာ်, ဒီးကစၢ်ယွၤအဝဲတဲဝဲ ဒုးသံသးဒီးကစၢ်ယ့ၣ်ၡူးခရံာ်, ဒုးပျၢ်ထီၣ်နသးဒီးကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်ကမၤစၢၤနၤ, အဝဲန့ၣ် မ့ၢ်တၢ်တဟါညါမ့ၢ်နီၤ. အဃိဒီး အဝဲ ပဒီပုၢ်ဝဲၢ် ထူရ့ၣ် ဒီးပဒီပုၢ်ဝဲၢ်ထံအီၤ university ကၠိဖိတဖၣ်အံၤ ယနာ်လၢ အဝဲ ပကဘါထုကဖၣ်လၢသုဂီၢ်စ့ၢ်ကီး, အဝဲဒၣ် ဒီးဒီပုၢ်ဝဲၢ်ကိးဂၤဒဲးလီၤမ့ၢ်နီၤ, ကဲယကဘါထုကဖၣ်လၢခံကတၢၢ်မ့ၢ်နီၤ. တၢ်ဘျုးဒိၣ်မးလီၤ. တဟါညါအံၤ ပထံၣ်လိာ်ပသး ဒီးမၤလိသကိးဘၣ်ဃးဒီး တၢ်ထုကဖၣ်ဟံးဃာ်ယွၤအတၢ်အၢၣ်လီၤ, ဒီးယွၤတၢ်အၢၣ်လီၤအိၣ်ဝဲလၢလံာ်စီဆှံပူၤ အိၣ်ဝဲလၢအခါလၢ 7000 ဘျဲၣ်, ဒီးလီၤတံၢ်မးလၢ ဒ်ယွၤအၢၣ်လီၤဝဲအသိးန့ၣ် ကလၢပှဲၤဝဲလီၤ. အဃိဒီးကစၢ်ယွၤဧၢ, ပစံးဘျုးနၤလၢနတၢ်အဲၣ်, ဒီးပစံးဘျုးနၤလၢနတၢ်ဘျုးတၢ်ဖှိၣ် ဒီးနတၢ်ပၢဆှၢခီဖျိလၢနကလုၢ်ကထါ ခီဖျိပကစၢ်ယ့ၣ်ၡူးခရံာ် ခီဖျိလၢကစၢ်ယွၤသးစီဆှံလီၤ. ဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ်ပှၤသးစၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ်ကိးဂၤဒဲး, ဒီးအဝဲသ့ၣ်ကပညိၣ်တၢ်လၢတၢ်မၤလိ, ကပညိၣ်တၢ်လၢတၢ်အိၣ်မူ, ကပညိၣ်တၢ်လၢ တၢ်လဲၤတၢ်လၢတၢ်စူၢ်တၢ်နာ်တၢ်လဲၤ, ခီဖျိလၢတၢ်ဟံးဃာ်ယွၤတၢ်အၢၣ်လီၤဒီးဘါထုကဖၣ်, မၤစၢၤဘၣ်ပဒီပုၢ်ဝဲၢ်ဖးကိးဂၤဒဲးတက့ၢ်. ဒီးကဒုးတၢ်လၢနီၢ်သးဒီးကမၤနၢၤမုၣ်ကီၤလံၢ်, ဒီးကမၤနၢၤတၢ်ခံးတၢ်နၤတၢ်ဖံးတၢ်မၤသ့ၣ်တဖၣ်, ခီဖျိလၢအဝဲသ့ၣ်ဟံးဃာ်ယွၤတၢ်အၢၣ်လီၤလၢကစၢ်ယွၤဟ့ၣ်ဝဲသ့ၣ်တဖၣ် ကိးဂၤဒဲးန့ၣ် မၤစၢၤဘၣ်ပှၤတက့ၢ်. ဒီးအိၣ်ပိာ်မၤစၢၤပှၤ နကလုၢ်ကထါသ့ၣ်တဖၣ်အံၤ မ်ကအိၣ်ကွဲးလီၤပသးလၢပပူၤ, ကအိၣ်သူၣ်လီၤပသးလၢပပူၤ, ဒီးကဆီတလဲက့ၤပန့ဆၢၣ် ပတၢ်ဆိကမိၣ်, ဒီးပကဒုးကဲထီၣ်တၢ်ခဲလၢာ်ခီဖျိလၢတၢ်ထုကဖၣ်လၢယွၤအိၣ်ဒီးပှၤန့ၣ်တက့ၢ်. ပျၢ်ပတၢ်ကမၣ်ဒိကနၣ်ပတၢ်ထုကဖၣ် ပဃ့ဒီးစံးဘျုးနၤထဲလၢပကစၢ်ခရံာ်လီၤယွၤဧၢ, အၤမ့ၣ်. တၢ်ဘျုးလီၤ. Thank you very much.